အိၣ်ဆူၣ်အိၣ်ချ့မၤန့ၢ်အီၣ်က့ၤပူၤဒုၣ်ပူၤဒါကိးဒံနီၢ်ဂၤဒဲး, ဒီပုၢ်ဝဲၢ်သ့ၣ် ခဲအံၤန့ၣ် ပကတဲဘၣ်ဃးဝဲဒၣ် Vladimir Putin အဝဲန့ၣ် သိၣ်လီၤသီလီၤဝဲဒၣ် ကီၢ်မုၢ်နုာ်ထံကီၢ်သ့ၣ်တဖၣ်လံ. ဒီးကီၢ်မုၢ်နုာ်ထံကီၢ်သ့ၣ်တဖၣ် အိၣ်မူဒ်လဲၣ် မၤတၢ်ဒ်လဲၣ်န့ၣ် ပဝဲလၢဟဲအိၣ်လၢကီၢ်မုၢ်နုာ်သ့ၣ်တဖၣ်ဒ်န့ၣ်နီၤ ပသ့ၣ်ညါဘၣ်ဝဲဒၣ်မုၢ်မုၢ်နီၢ်နီၢ်လီၤ. ဒီးလီၤဆီဒၣ်တၢ်တနံၤညါအံၤန့ၣ် မ့ၢ်ဝဲဒၣ်မနုၤလဲၣ် Sunday မ့ၢ်ဧါ, တနံၤညါအံၤန့ၣ် Sunday မုၢ်ဘှံးနံၤ ဒီး Sunday ဝဲအံၤန့ၣ် Sunday ဝဲအံၤန့ၣ် ပှၤလၢလဲၤဘူၣ်ထီၣ်ဘါထီၣ်ဝဲဒၣ်ကစၢ်ယွၤအိၣ်ဝဲဒၣ်, ဒ်န့ၣ်အသိးန့ၣ် ပှၤလၢအဘူၣ်ထီၣ်ဘါထီၣ်ဝဲဒၣ်မုၣ်ကီၤလံၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. ခဲအံၤန့ၣ် ယကပျးန့ၢ်သု video clip, video clip တခါ အမ့ၢ်ဝဲဒၣ်လၢ Brazil Carnival နီၤ. Carnival န့ၣ် ကဲဒၣ်မူတခါပွဲတခါနီၤ, ယတသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်ဒီး မုၢ်မဆါတနံၤညါအံၤဝဲန့ၣ် မုၣ်ကီၤလံၢ်တဝဲန့ၣ် တအိၣ်ခူသူၣ်လၢၤဘၣ်. ဖိခွါ မုၣ်ကီၤလံၢ်တဝဲန့ၣ် အတအိၣ်ခူသူၣ်လၢၤဘၣ်နီၤ. မုၣ်ကီၤလံၢ်တဝဲန့ၣ်နီၤ တမ့ၢ်ထဲလီၤလၢအမၤပျံၤမၤဖုးပှၤလၢအကဒုကယီၤလၢၤဘၣ်. မုၢ်မဆါတနံၤညါအံၤန့ၣ် မုၣ်ကီၤလံၢ်တဝဲန့ၣ် အိၣ်လၢပမဲာ်ညါဖျိဖျိဖျါဖျါလီၤ. မုၣ်ကီၤလံၢ်တဝဲန့ၣ်နီၤ ဒူထီၣ်ဝဲဒၣ်ထဲနံၤညါ. ဘၣ်မနုၤဃိလၢမုၣ်ကီၤလံၢ်တဝဲန့ၣ် ဒူထီၣ်ထဲထဲနံၤညါလဲၣ်, ခီဖျိလၢဟီၣ်ခိၣ်ဖိတဝဲန့ၣ်နီၤ အတၢ်ပျံၤဝဲဒၣ်ကစၢ်ယွၤတဝဲန့ၣ် စှၤလီၤအဃိလီၤနီၤ. အဃိန့ၣ် သုကကွၢ်ဝဲဒၣ် video clip တခါဝဲအံၤ ဒီးသုတဲပျဲယၤ Okay နီၤ, သုထံၣ်ဘၣ်ဝဲဒၣ်နီၤ, ဟီၣ်ခိၣ်ဖိသ့ၣ်တဖၣ်ဝဲန့ၣ်နီၤ, ဘူၣ်ထီၣ်ဘါထီၣ်ဝဲဒၣ်မုၣ်ကီၤလံၢ်န့ၣ် ဖျိဖျိဖျါဖျါလီၤ. မုၣ်ကီၤလံၢ်တဝဲန့ၣ် ဟဲအိၣ်လၢပကျါန့ၣ် ဖျိဖျိဖျါဖျါနီၤ, အဝဲန့ၣ် အကဒုကယီၤတမ့ၢ်လၢၤဘၣ်. အဃိသတးန့ၣ် ခဲအံၤန့ၣ်န့ၣ် ကတဲပျဲသုဘၣ်ဃးလၢ Vladimir Putin တဝဲန့ၣ်နီၤ, အတဲဝဲဒၣ်ပှၤကီၢ်မုၢ်နုာ်သ့ၣ်တဖၣ်ဒ်လဲၣ်. ဒီး Vladimir Putin န့ၣ် ပတစးဝဲဘၣ်, ဘၣ်မနုၤဃိလဲၣ်, ခီဖျိလၢအဝဲမ့ၢ်ဝဲဒၣ်ပှၤတဂၤလၢအမၤသကိးတၢ်လၢ ပယီၤသုးမီၤစိရိၤ မင်းအောင်လှိုင် တကးဒံးဘၣ်န့ၣ် မ့ၢ်စ့ၢ်ကီးပှၤတဂၤလၢအနုာ်လီၤဒုးန့ၢ်ဆူၣ်ဝဲဒၣ် အဝဲန့ၣ် Ukraine စ့ၢ်ကီးမ့ၢ်ဧါနီၤ. ဘၣ်ဆၣ်ဒီးနီၤ Vladimir Putin တဲဒၣ်တထံၣ်အံၤဒ်န့ၣ်နီၤ, ပဝဲကိးဂၤဒဲးလၢပကဲဝဲဒၣ်ပှၤစူၢ်တၢ်နာ်တၢ်ဖိဒီး ယဆိကမိၣ်ဒီးပတူၢ်လိာ်ဝဲဒၣ်လီၤ. ဘၣ်မနုၤဃိလဲၣ် အတဲဒၣ်ဒ်လဲၣ်နီၤ, Vladimir Putin တဝဲန့ၣ်နီၤ အတဲဝဲဒၣ်လၢနီၤ ကီၢ်မုၢ်နုာ်ထံကီၢ်သ့ၣ်တဖၣ်န့ၣ်နီၤ မ့ၢ်ထံကီၢ်သ့ၣ်တဖၣ်လၢ အမၤဟးဂီၤဝဲဒၣ် family နီၤ, အဝဲန့ၣ် ဟံၣ်ဖိဃီဖိအလၢအပှ့ၤနီၤ, family value တကးဒံးဘၣ်န့ၣ် အဝဲသ့ၣ်တဖၣ်န့ၣ်နီၤ တဲဒၣ်ဖဲ they are making pedophile the norm in their lives နီၤ, ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤလၢအမ့ၢ်ဝဲဒၣ် ပှၤမၤတၢ်ကလုာ်ကလိၤသ့ၣ်တဖၣ်နီၤ, တကးဒံးဘၣ်န့ၣ်နီၤ အဝဲန့ၣ် priest နီၤ, ပှၤလၢအကဲဝဲဒၣ်ပၢ်ဒိၣ်ဒၣ်လဲာ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ် same sex marriage နီၤ. အဃိသတးန့ၣ် ပှၤအိၣ်ဝဲဒၣ်ကလုာ်ကလုာ်လၢဟီၣ်ခိၣ်ချၢလီၤနီၤ, ပှၤတနီၤနီၤန့ၣ် အသးလီၤမုၢ်အိၣ်, အသးလီၤ ကဲပိာ်ခွါအသးလီၤပိာ်မုၣ်, ကဲပိာ်မုၣ်အသးလီၤပိာ်ခွါအိၣ်, ဖိခွါ ဒီးတနီၤနီၤန့ၣ်နီၤ အသးအိၣ်ခံခီနီၤ, ပှၤတနီၤနီၤန့ၣ် မံဃုာ်ဒီးပိာ်မုၣ်က့ မံဃုာ်ဒီးပိာ်ခွါက့, တၢ်မနုၤအဂီၢ်လဲၣ်, တၢ်ခါန့ၣ်တၢ်ကလုာ်ကလိၤအဂီၢ်လီၤနီၤ. ဒီးအဝဲန့ၣ်မၤဟးဂီၤဝဲဒၣ်ဟံၣ်ဖိဃီဖိအလုၢ်အပှ့ၤနီၤ, ဒီးတၢ်လၢန့ဆၢၣ်န့ၣ် နမၤဟးဂီၤတသ့ဘၣ်နီၤ, နမ့ၢ်မၤဟးဂီၤန့ဆၢၣ်န့ၣ် န့ဆၢၣ်ကမၤဟးဂီၤကဒါက့ၤနၤလီၤ. ဒီးသုမ့မ့ၢ်ပှၤလၢနီၤ အဖးလံာ်စီဆှံန့ၣ် သုကသ့ၣ်ညါလီၤ. လၢလံာ်စီဆှံပူၤန့ၣ်နီၤ ကီၢ်ဘၤဘူလိၣ်သ့ၣ် ကီၢ်လၢအမံၤဒိၣ်လၢပျၢၤသ့ၣ် လီၤဘီလီၤမုၢ်သ့ၣ်ဟးဂီၤန့ၣ် လၢမနုၤဃိလဲၣ်, Pompey နီၤ, Pompey ဝ့ၢ်ဖးဒိၣ်လၢအအိၣ်လၢကစၢၢ်ခီၣ်ထံးတဝဲန့ၣ် ကစၢၢ်မ့ၣ်အူတဝဲန့ၣ်နီၤ ခးလီၤဝဲဒၣ် ကစၢၢ်မ့ၣ်အူထံန့ၣ် လီၤဘၢဒီဖျၢၣ်လၢမနုၤဃိလဲၣ်နီၤ, လၢတၢ်ကလုာ်ကလိၤအဃိလီၤနီၤ. ဒီးခဲအံၤန့ၣ် Vladimir Putin အတဲဒၣ်ဝဲအံၤန့ၣ် တကမၣ်ဘၣ်. နမ့ၢ်ကွၢ်ဝဲဒၣ်လၢကီၢ်မုၢ်နုာ်ဒၣ်ဝဲန့ၣ်နီၤ, တၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ်နီၤ, မုၣ်တခီမုၣ် ဆီဟံၣ်ဆီဃီ, ခွါတခီခွါ ဆီဟံၣ်ဆီဃီ, ဒိတၢ်ဝဲန့ၣ်န့ၣ်နီၤ, အဘၣ်ဒိဝဲဒၣ်ဟံၣ်ဖိဃီဖိအလုၢ်အပှ့ၤ. တၢ်ဘၣ်မနုၤဃိလဲၣ်, ဟံၣ်ဖိဃီဖိစံးတၢ်န့ၣ် မ့ၢ်ဝဲဒၣ် ပိာ်မုၣ်ဒီးပိာ်ခွါဒၣ်ဝဲန့ၣ်နီၤ, ဘၣ်တၢ်ပာ်ဃုာ်အီၤမ့ၢ်ဧါနီၤ, ဒီးကထီၣ်ဖိဝဲဒၣ် ဒီးပကတဲဒ်လဲၣ်နီၤ, ကဘၣ်က ကဲထီၣ်ဝဲဒၣ်ဟံၣ်ဖိဃီဖိသ့ၣ်တဖၣ် ဘၣ်ဆၣ်ဒီးနီၤ ခွါတခီခွါ မုၢ်တခီမုၢ်နီၤ မ့ၢ်အိၣ်ဃူလိာ်သးဒ်န့ၣ်နီၤ ကဘၣ်ဒိဝဲဒၣ်ဟံၣ်ဖိဃီဖိအလုၢ်အပှ့ၤတကးဒံးဘၣ်န့ၣ် နကထံၣ်ဝဲဒၣ်လၢကီၢ်မုၢ်နုာ်တဝဲန့ၣ်နီၤ တၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ်နီၤ transgenders သ့ၣ်တဖၣ်နီၤ တုၤဒၣ်လဲာ်လၢပိာ်မုၣ်အလုၢ်အပှ့ၤန့ၣ် တအိၣ်လၢၤဘၣ်. ယကပျးသုနီၤ နကထံၣ်ဘၣ်ဝဲဒၣ် okay နီၤ okay တၢ်ဝဲအံၤန့ၣ်မ့ၢ်ဝဲဒၣ် Miss America pageants နီၤ Miss America pageant ဒီး နကွၢ်ဝဲဒၣ်တၢ်ဂီၤတဘ့ၣ်န့ၣ် တၢ်လီၤဆီဘၣ်သ့ဒ်လဲၣ်. နကထံၣ်ဘၣ်ဝဲဒၣ် ပိာ်မုၣ်ဖိလီၤအဲၣ်လီၤကွံနီၤ တလဲဒဲဒဲဖိသ့ၣ်တဖၣ်န့ၣ် ဆၢထၢၣ်ကဝီၤဃာ်ဝဲဒၣ် ပှၤဘီၣ်အုၣ်တဂၤအံၤ လၢအမဲာ်တံၢ်တၢၤနါတံၢ်တၢၤ လၢအဒိးန့ၢ်ဘၣ်ဝဲဒၣ် အဝဲန့ၣ် Miss America pageant ဒီးပှၤတဂၤအံၤန့ၣ် တကဲအပိာ်မုၣ်ဘၣ် ကဲဝဲဒၣ်ပိာ်ခွါ. အဃိသတးန့ၣ်နီၤ ပှၤလၢကဲပိာ်ခွါသးလီၤပိာ်မုၣ် အဲၣ်ဒိးကဲထီၣ်ပိာ်မုၣ်န့ၣ် ကဲစ့ၢ်ကီးတၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်ဒီးခဲကနံၣ်အံၤန့ၣ် နကထံၣ်ဘၣ်ဝဲဒၣ်လၢ အဝဲသ့ၣ်တဝဲန့ၣ် မၤဟးဂီၤဝဲဒၣ်ပိာ်မုၣ်အလုၢ်အပှ့ၤနီၤ. တၢ် Miss America pageants န့ၣ်နီၤ ကဲဒၣ်တၢ်ဃုထၢဝဲဒၣ် မုၢ်ဂ့ၤဆဲးလၤမ့ၢ်ဧါနီၤ လၢအမဲရကၤ. ဘၣ်ဆၣ်ဒီးနမုၢ်ဂ့ၤဆဲးလၤတဂၤအံၤ အိၣ်ဒီးအဒံၣ်ဘိတဘိ နကမၤဒ်လဲၣ်နီၤ. မုၢ်ဂ့ၤဆဲးလၤဝဲအံၤ အိၣ်ဒီးအဒံၣ်ဘိတကးဒံးဘၣ်န့ၣ်နီၤ မုၢ်ဂ့ၤဆဲးလၤဝဲအံၤ တဂ့ၤစ့ၢ်ကီးဘၣ်နီၤ ဘီၣ်အုၣ်အမဲာ်တံၢ်တၢၤနီၤ. ဒီးတမ့ၢ်လၢပတဲဆါပှၤဘီၣ်အုၣ်ဘၣ်နီၤ တၢ်လၢနဘီၣ်တလၢန့ၣ် အဝဲန့ၣ် ဘၣ်ဒိတၢ်အိၣ်ဆူၣ်အိၣ်ချ့လီၤမ့ၢ်ဧါနီၤ. အဃိသတးန့ၣ် ပှၤလၢအကကဲဝဲဒၣ်အဒိဂ့ၤတဲာ်ဘၣ်လၢအကဲဒၣ်မုၢ်ဂ့ၤဆဲးလၤန့ၣ် အကဘၣ်ဒိတၢ်ဂ့ၤမ့ၢ်ဧါနီၤ. ဘၣ်ဆၣ်ဒီးတမ့ၢ်ဒ်န့ၣ်ဘၣ်နီၤ နကထံၣ်ဘၣ်ဝဲဒၣ်နီၤ ပိာ်မုၣ်အလုၢ်အပှ့ၤတဝဲန့ၣ်နီၤ ဘၣ်တၢ်မၤလီၤမၢ်ကွံာ်ဝဲဒၣ်လၢ transgenders သ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ်နီၤ နမ့ၢ်တဲလၢအတကဲပိာ်မုၣ်ဘၣ်န့ၣ် အဝဲသ့ၣ်ကပှံထီၣ်တၢ် ကတဲဒၣ်လၢနကဲပှၤသးဟ့တၢ် နတမ့ၢ်ပှၤလၢ ပကတဲဒ်လဲၣ် အိၣ်ဒီးတၢ်အဲၣ်တၢ်ကွံဘၣ်နီၤ. ဒီးတၢ်ဝဲအံၤန့ၣ်တမ့ၢ်ဘၣ်နီၤ ပအဲၣ်ပှၤကိးဂၤဒဲးလီၤ. ဘၣ်ဆၣ်ဒီးတၢ်လၢန့ဆၢၣ်န့ၣ်နီၤ နထီဒါတသ့ဘၣ်. တၢ်လၢနတကဲပိာ်မုၣ်ဘၣ် နလဲၤတဲန့ၢ်ဆူၣ်လၢနပိာ်မုၣ်တသ့စ့ၢ်ကီးဘၣ်. တၢ်လၢနတကဲပိာ်ခွါဘၣ်ဒီး နမၢလၢပှၤပာ်န့ၢ်ဆူၣ်နၤလၢပိာ်ခွါတသ့စ့ၢ်ကီးဘၣ်. ဒီးအဝဲအံၤန့ၣ်နီၤ အဝဲန့ၣ်နီၤ ကမ့ၢ်ဝဲဒၣ်လၢ 2022 လါ November အပူၤဖဲန့ၣ်နီၤ ဒီး အမဲရကၤနီၤ Miss America Organization တဝဲန့ၣ်နီၤ ဟ့ၣ်ဝဲဒၣ်တၢ်လၤကပီၤလၢ transgenders နီၤ transgender women တဂၤအံၤနီၤ အမံၤမ့ၢ်ဝဲဒၣ် Brian နီၤ Nguyen နီၤ အိၣ်ဝဲဒၣ် 19 နံၣ်ဒၣ်ဝဲနီၤ ဒီးလၢ November 6 သီဖဲန့ၣ်ဒၣ်ဝဲနီၤ လၢ November 6 သီဖဲန့ၣ်ဒၣ်ဝဲန့ၣ်နီၤ ဘၣ်တၢ် crown ဝဲဒၣ်လၢ Miss America နီၤ Miss America ဒီးအဝဲန့ၣ်တဲဒၣ်လၢအနံၣ် 100 အတီၢ်ပူၤန့ၣ်နီၤ transgender ဒၣ်ဝဲန့ၣ် န့ၢ်ဘၣ်ဝဲဒၣ် Miss America အဆိကတၢၢ် Miss America အဆိကတၢၢ်တဘျီနီၤ. အဃိသတးန့ၣ် နဆိကမိၣ်ဒ်လဲၣ်နီၤ ပိာ်ခွါဒၣ်ဝဲန့ၣ် ကဘၣ်ကဲထီၣ်ပိာ်မုၣ်ဒ်န့ၣ်နီၤ အဝဲန့ၣ်နီၤ သုဆိကမိၣ်ဝဲဒၣ်ဒ်လဲၣ်နီၤ. အံၤနီၤ ယကွၢ်ဝဲဒၣ်ပိာ်မုၣ်သ့ၣ်တဖၣ်လၢအဆၢထၢၣ်လၢအကပၤသ့ၣ်တဖၣ်လီၤသးကညီၤဒိၣ်မး ဘၣ်မနုၤအဃိလဲၣ်နီၤ အဝဲသ့ၣ်ကဲပိာ်မုၣ် ဒီးအဒိၣ်တၢ်ဂ့ၤနီၤ ဒီးအနုာ်လီၤပြၢဝဲ ဒီးအတဒိးန့ၢ်ဘၣ်ဘၣ် ပှၤဒိးန့ၢ်တဂၤန့ၣ် အိၣ်လၢပှၤဒံၣ်ဘိနီၤ. အဃိသတးန့ၣ်နီၤ သုကဆိကမိၣ်ဒ်လဲၣ်. ဒီးအဂၤတခါန့ၣ် ဘၣ်ဃးဝဲဒၣ်လၢ athletes နီၤ ဘၣ်ဃးဝဲဒၣ်လၢနီၤ athletes နီၤ ဘၣ်ဃးဝဲဒၣ်လၢအဝဲန့ၣ် တၢ်လိာ်ကွဲတပၤ လၢတၢ်လိာ်ကွဲတပၤစ့ၢ်ကီးန့ၣ်နီၤ ပိာ်ခွါလၢအဒိကိးလီၤသးလၢပိာ်မုၣ်နီၤ လၢ transgender စ့ၢ်ကီးန့ၣ် နုာ်လီၤဟံးန့ၢ်ကွံာ်စ့ၢ်ကီးဝဲဒၣ်ပိာ်မုၣ်အလီၢ်န့ၣ်လီၤ. ဒီးနကထံၣ်ဘၣ်ဝဲဒၣ်နီၤ ပှၤတဂၤအံၤန့ၣ်နီၤ အမံၤမ့ၢ်ဝဲဒၣ် Lia Thomas နီၤ Lia Thomas ဝဲအံၤန့ၣ် အကဲဒၣ် transgender နီၤ အဝဲကဲဒၣ်ပိာ်ခွါ ဒီးအက့ၤကိးလီၤကဒါက့ၤအသးလၢပိာ်မုၣ် ဒီးအနုာ်လီၤပိာ်ပြၢဝဲဒၣ်ထံလၢပိာ်မုၣ်အကျါ ဒီးအန့ၢ်ဝဲဒၣ်ခိၣ်ဖးတၢ တန့ၢ်ဘၣ်သ့ဧါ. ဒီးဘၣ်မနုၤဃိလဲၣ်နီၤ နသးမ့ၢ်လီၤပိာ်မုၣ်နာ်က့သ့ၣ်န့ၣ် နတကဲပိာ်မုၣ်ဘၣ်. ဘၣ်မနုၤဃိ နမိၢ်ပှၢ်တဝဲန့ၣ် ကဲပိာ်ခွါနီၤ နအိၣ်ဖျဲၣ်လီၤဒီးနဒံၣ်ဘိတကးဒံးဘၣ် နဂံၢ်ဆူၣ်ဘါဆူၣ်ဒိၣ်န့ၢ်ဒံးပိာ်မုၣ်ဒံးနီၤ ဒီးနကဟဲပြၢလၢပိာ်မုၣ်အကျါန့ၣ်နီၤ နကမၤနၢၤတၢ် နကန့ၢ်ဘၣ်ခိၣ်ဖးတၢဝဲသၢနီၤ. ဒီးနမ့ၢ်ကွၢ်န့ၣ်နီၤ ပိာ်မုၣ်လၢအဂုာ်ကျဲးစၢးတၢ် လၢအနုာ်လီၤသးပြၢဒၣ်ဝဲန့ၣ်နီၤ ကဘၣ်အိၣ်က့ၤလၢအလီၢ်ခံန့ၣ် မ့ၢ်ဝဲဒၣ်တၢ်လီၤသးကညီၤဝဲဒၣ် မ့ၢ်ဝဲဒၣ်တၢ်လီၤသးကညီၤဝဲဒၣ်ဒိၣ်မးမ့ၢ်နီၤ. ဒီးအဝဲန့ၣ်နီၤ Lia Thomas ဝဲအံၤန့ၣ်နီၤ အဝဲ တမ့ၢ်စ့ၢ်ကီးဝဲဒၣ် transgender တဂၤလၢ ပကတဲတၢ်လဲၣ် အဆီတလဲအက့ၢ်အဂီၤခဲလၢာ်လံဘၣ်နီၤ. တမ့ၢ်လၢအဆီတလဲအက့ၢ်အဂီၤခဲလၢာ်လံဘၣ်, အကဲဝဲဒၣ်အဒံၣ်ဘိတဘိန့ၣ် လီၤစှဲၤဒံးလီၤမ့ၢ်နီၤ, မ့ၢ်ဘၣ်တဲလၢတၢ်ကတိၤလၢအလၢာ်န့ၣ်, ဒီးတၢ်စံးဝဲဒၣ်နီၤ, အဝဲတဝဲန့ၣ်နီၤ, ခီဖျိလၢအကိးလီၤသးပိာ်မုၣ်အဃိသတးန့ၣ် အလဲၤလဲကူလဲကၤလၢပိာ်မုၣ်အလီၢ်, ဒီးပိာ်မုၣ်သ့ၣ်တဖၣ်ဖုသံပျီၢ်သံဘၣ်မနုၤအဃိလဲၣ်, အဝဲတဝဲန့ၣ်နီၤ ဘ့ၣ်ဆ့ဒၢဝဲဒၣ် ဒီးအတၢ်တဘိန့ၣ်လီၤစဲၤဝဲဒၣ်, ဒီးဆိကမိၣ်စၢ်ဝဲနီၤ နမ့ၢ်ကဲပိာ်မုၣ်ဒီးနမ့ၢ်ထံၣ်တၢ်ကဲအံၤန့ၣ် လီၤသးဘၣ်အၢစ့ၢ်လဲၣ်နီၤ, ယတဲပျးသုတဘျီဖဲလၢယကအိၣ်ဝဲဒၣ် 14 နံၣ်ဖဲန့ၣ်နီၤ, ယကအိၣ်ဝဲဒၣ်လၢတီသူကီၢ်ဒီး ယကဟဲက့ၤလီၤလၢမိၢ်ခံဂၤ, ယဆ့ၣ်နီၤအိၣ်ခိးဝဲဒၣ်သိလ့ၣ်မး, ဘျီဖဲန့ၣ်န့ၣ် ဆ့ၣ်နီၤအိၣ်ခိးကါတၢ်လီၢ်န့ၣ် ဘၣ်လၢပှၤလဲၤလုၢ်ထံလီၤဘျီန့ၣ် ပှၤတဂၤလဲၤလုၢ်ထံမးနီၤ, အပိာ်ခွါဘျီဒ်န့ၣ် အဟဲက့ၤဝဲဒ်န့ၣ် အဘ့ၣ်ဆ့မး အကူဘၣ်ဝဲဒၣ်အဝဲန့ၣ် အခိၣ်ဖၢၣ်တဘ့ၣ်န့ၣ်ဧါ, ကစၢ်ဧၢ, ယထံၣ်အတၢ်တဘိန့ၣ်နီၤ ဒီတနွံဒီတလါန့ၣ်ယါ ယသးပူၤန့ၣ် ကလံၤကလီၤ ယဘၣ်သးဘှီးနီၤ အီၣ်မ့ၤတဘဲဘၣ်. အဃိသတးန့ၣ် ကဲဝဲဒၣ်တၢ်လၢအမၤဘၣ်ဒိနၤတခါမးနီၤ. အဃိသတးန့ၣ် ပှၤပိာ်မုၣ်သ့ၣ်တဖၣ်လၢအကဘၣ်လဲကူလဲကၤတပူၤဃီဒီးအီၤနီၤ ကဘၣ်ပီၢ်ထံတပူၤဃီဒီးအီၤန့ၣ်နီၤ အဝဲသ့ၣ်ကတူၢ်ဘၣ်ဒၣ်ဒ်လဲၣ်နီၤ. ဘၣ်ဆၣ်ဒီးအမဲရကၤတခဲဝဲဘၣ်နီၤ အမဲရကၤတဲဝဲဒၣ်ကလဲၣ် ပှၤကိးဂၤဒဲးအတၢ်ခွဲးတၢ်ယာ်လီၤနီၤ transgender နာ်က့သ့ၣ်နီၤ တုၤမ့ၢ်လၢအကဲထီၣ်လံ ပိာ်မုၣ်လံအီၤဒ်န့ၣ်နီၤ အလဲၤနုာ်လီၤပြၢဒၣ်လၢပိာ်မုၣ်ကျါသ့နီၤ. ဘၣ်ဆၣ်ဒီးနီၤ တၢ်လီၤဆီန့ၣ်တၢ်လီၤဆီလီၤနီၤ. ဘၣ်မနုၤအဃိလဲၣ်နီၤ တကွံသးန့ၣ် နတဲလၢအကဲကိးက့သးန့ၣ် တသ့နီတဘျီဘၣ်နီၤ. အဃိသတးန့ၣ် Vladimir Putin န့ၣ် အတဲဒၣ်ဝဲအံၤန့ၣ်နီၤ တကမၣ်စ့ၢ်ကီးဘၣ် တဲဒၣ်ပှၤကီၢ်မုၢ်နုာ်သ့ၣ်တဖၣ်န့ၣ်နီၤ အတၢ်ပာ်လုၢ်ပာ်ပှ့ၤဟံၣ်ဖိဃီဖိအလုၢ်အပှ့ၤစ့ၢ်ကီးန့ၣ် တအိၣ်လၢၤဘၣ်. တကးဒံးဘၣ်န့ၣ်နီၤ အတၢ်အဝဲန့ၣ် ကဲထီၣ်ဝဲဒၣ်လၢအဝဲသ့ၣ်တဖၣ်န့ၣ်နီၤ တမ့ၢ်စ့ၢ်ကီးပှၤသ့ၣ်တဖၣ်လၢ အအဲၣ်ကစၢ်ယွၤလၢၤစ့ၢ်ကီးဘၣ်. ဒ်သိးသရိာ်စိမိသ့ၣ်တဖၣ်စ့ၢ်ကီးန့ၣ်နီၤ အဝဲသ့ၣ်တဖၣ်န့ၣ် ကဒုးကဲထီၣ်ဝဲဒၣ်ကစၢ်ယွၤလၢ gender neutral နီၤ. အဃိသတးန့ၣ် ညီနုၢ်န့ၣ် ကစၢ်ယွၤန့ၣ် ပဃ့ဘါထုကဖၣ်ဒ်လဲၣ် ပၢ်အိၣ်လၢမူခိၣ်ဧၢ မ့ၢ်ဧါနီၤ ပာ်ဖျါထီၣ်ဝဲဒၣ်လၢပၢ်န့ၣ် အမ့ၢ်ပှၤလၢ အဒီသဒၢပှၤ အဟ့ၣ်ပှၤဂံၢ်ဘါနီၤ ပပာ်ဂံၢ်ပာ်ဘါ. ဘၣ်ဆၣ်ဒီးခဲအံၤန့ၣ် သရိာ်လၢ England သ့ၣ်န့ၣ် အဲၣ်ဒိးဒုးကဲထီၣ်ဒၣ်ကစၢ်ယွၤလၢ gender neutral နီၤ. Gender neutral စံးတၢ်န့ၣ်နီၤ အကဲပိာ်မုၣ်သ့ အကဲပိာ်ခွါသ့နီၤ အကဲတၢ်မုၣ်ခွါကန့ၣ်. အဃိသတးန့ၣ်နီၤ ကဲထီၣ်ဒၣ်တၢ်လီၤသးဘၣ်ဒိဒိၣ်မးနီၤ. ထံကီၢ်လၢကီၢ်မုၢ်နုာ်သ့ၣ်တဖၣ်အံၤန့ၣ်နီၤ အဝဲသ့ၣ်တဖၣ်တၢ်အိၣ်မူတဝဲန့ၣ် လီၤရၢၢ်လီၤစၢၤဝဲဒၣ် ဒီးပှၤထီဒါက့ၤဝဲဒၣ် ကစၢ်ယွၤ ထီဒါက့ၤဝဲဒၣ်န့ဆၢၣ် ဒီးတၢ်လူၤဝဲဒၣ်တၢ်မုာ်တၢ်ပျီၣ်တၢ်ကလုာ်ကလိၤနီၤ. ပှၤကိးဂၤဒဲးန့ၣ် အဲၣ်ဒိးလီၤအကစၢ်အဂီၢ်လီၤနီၤ. ယကဲယသးလီၤပိာ်မုၣ် နဘၣ်ကိးယၤလၢပိာ်မုၣ်လီၤနီၤ. ယသးလီၤဝဲန့ၣ် ပိာ်ခွါနီၤ. ယမ့ၢ်ကဲပိာ်မုၣ်နာ်က့ နဘၣ်ကိးယၤလၢပိာ်ခွါလီၤနီၤ. ဒီးတမ့ၢ်ထဲဒ်န့ၣ်ဘၣ်နီၤ. လၢကၠိလၢကီၢ်သ့ၣ်န့ၣ် အဝဲသ့ၣ်သိၣ်လိဝဲဒၣ်ပှၤဖိသၣ်လၢ ဘၣ်ဃးလၢ sex နီၤ, လၢတၢ်မံဃုာ်အိၣ်ဃုာ်နီၤ. တၢ်မံဃုာ်အိၣ်ဃုာ်သ့ၣ်န့ၣ်နီၤ ပဝဲလၢပကဲပှၤကညီဖိသ့ၣ်နီၤ တုၤလၢပသးပှၢ်မးန့ၣ်နီၤ ပတတဲဘၣ် ကဲတၢ်ကလဲၣ်တၢ်ကတိၤတခါလၢ taboo မ့ၢ်ဧါ စံးတၢ်န့ၣ် တမ့ၢ်ဒၣ်တၢ်ကတိၤအယံာ်က့တခါလၢပတဲညီနုၢ်ဘၣ်မ့ၢ်နီၤ. အဃိသတးန့ၣ်နီၤ တကးဒံးဘၣ်န့ၣ်နီၤ ဒ်သိး အဝဲသ့ၣ်မ့ၢ်မၤဝဲဒၣ် show သ့ၣ်မတၤသ့ၣ်န့ၣ်နီၤ ပှၤလၢအကဲတၢ်မုၣ်ခွါသ့ၣ်မတၤသ့ၣ်န့ၣ် ဂဲၤကလံၣ်ဒီးကူကၤဒၣ်သ့ၣ်န့ၣ်လၢ အရၢၢ်အစၢၤမ့ၢ်နီၤ ကူကၤဖျီၣ်ခံတကွံာ်အမနုၤနီၤ နကွၢ်န့ၣ်နီၤ လီၤဝဲန့ၣ်သးဘၣ်အၢဝဲဒၣ်ဒိၣ်မး. အဃိသတးန့ၣ်နီၤ အဝဲအံၤန့ၣ်ကဲဒၣ်မုၢ်မဆါတနံၤညါအံၤနီၤ ပဟဲအိၣ်မူဝဲဒၣ်လၢထံကီၢ်ဝဲအံၤန့ၣ် တၢ်အၢတၢ်သီအါထီၣ်ဝဲဒၣ်အါမးနီၤ တၢ်အၢတၢ်သီအါထီၣ်အါမးနီၤ မုၣ်တခီမုၣ်တဝဲန့ၣ်နီၤ အိၣ်ဃုာ်လိာ်သးခွါတခီခွါအိၣ်ဃုာ်လိာ်သး ဒီးပှၤတနီၤနီၤန့ၣ်နီၤ က justify ဝဲဒၣ်လၢနီၤ ပှၤကိးဂၤဒဲးန့ၣ် ဘၣ်အိၣ်ဒီးတၢ်သးဖှံ ဘၣ်ဆၣ်ဒီး နဆိကမိၣ်စၢ်ဝဲထံထံနီၤ လၢတၢ်ဂ့ၢ်မနုၤလဲၣ်နီၤ ဒီးပှၤတနီၤနီၤန့ၣ်နီၤ အိၣ်ဃုာ်ဒီးမုၣ်အီၤခွါဟံၣ်ဃီလၢာ်နီၤ မတၤဒ်အဂီၢ်လဲၣ်နီၤ အဝဲန့ၣ် တၢ်န့ၣ်မ့ၢ်ဒၣ်ထဲလီၤလၢတၢ်ကလုာ်ကလိၤအဂီၢ်လီၤမ့ၢ်နီၤ ဒီးတကးဒံးဘၣ်န့ၣ်နီၤ ပှၤဘူၣ်ထီၣ်ဘါထီၣ်ဝဲဒၣ်မုၣ်ကီၤလံၢ်သ့ၣ်တဖၣ်န့ၣ် ဖျိဖျိဖျါဖျါလီၤနီၤ လၢအမဲရကၤပူၤမ့ၢ်ဂ့ၤ South America မ့ၢ်ဂ့ၤ ဘၣ်ဆၣ်ဒီးနီၤ နမ့ၢ်ကတဲန့ၢ်ပှၤလံာ်စီဆှံဧါ နမ့ၢ်ကဟီသရၣ်န့ၢ်ပှၤတၢ်န့ၣ်နီၤ ပှၤဒူၣ်န့ၣ်နီၤ တဲဒၣ်လၢတၢ်ဘူၣ်တၢ်ဘါန့ၣ် တဘၣ်ဟဲတဲဘၣ်နီၤ အဝဲသ့ၣ်တအဲၣ်ဒိးနၢ်ဟူဝဲဘၣ်နီၤ မ့ၢ်ဘၣ်ဃးလၢလံာ်စီဆှံန့ၣ် တအဲၣ်ဒိးနၢ်ဟူဝဲဘၣ်နီၤ ဘၣ်မနုၤဃိလဲၣ်နီၤ ပှၤကိးဂၤဒဲးန့ၣ် အဲၣ်ဒိးလူၤအသးမၤတၢ် ဒီးအဲၣ်ဒိးမံၤဟူသးဖျါ ဒီးနမ့ၢ်ကွၢ်ဝဲဒၣ်နီၤ Lia Thomas နီၤ တၢ်ပိာ်ခွါတဂၤဝဲအံၤန့ၣ် ယကွၢ်ထံၣ်န့ၣ်နီၤ လီၤပျံၤညါ နကွၢ်စၢ်က့နီၤ ပိာ်ခွါဖးဒိၣ်ဖးတုၢ်ညါနီၤ ဘၣ်မနုၤဃိလၢအဝဲန့ၣ် ပဘၣ်တဲလဲၣ်နီၤ တမ့ၢ်လၢအဝဲအိၣ်ဖျဲၣ်လီၤဝဲတဘျီဃီဘျီဒ်န့ၣ် အကဲအဆီမါဒ်န့ၣ် တမ့ၢ်ဘၣ်နီၤ အဝဲအိၣ်ဖျဲၣ်လီၤတဘျီဃီမ့ၢ်ကဲအဆီမါကန့ၣ် တလိၣ်ဘၣ်နီၤ ပထံၣ်ဘၣ်ဝဲဒၣ်အါမးနီၤ ဒ်သိးပှၤအိၣ်ဖျဲၣ်လီၤဒီးအသးလီၤမိၢ် အသးလီၤပိာ်မုၣ်နီၤ ဒီးမၤသးဒ်သိးပှၤပိာ်မုၣ်ကကနွဲၣ်နွဲၣ်ကန့ၣ်မ့ၢ်ဧါနီၤ ဒီးနကွၢ်ဂ့ၤလီၤမးမ့ၢ်ဧါ ဘၣ်ဆၣ်ဒီးမ့မ့ၢ်ဒၣ်တ တၢ်ပိာ်ခွါတဂၤအံၤန့ၣ် အဝဲအိၣ်ဖျဲၣ်လီၤ တမ့ၢ်အကဲပိာ်မုၣ်တဘျီဃီဘၣ်နီၤ. အတၢ်အိၣ်မူန့ၣ် တုၤလၢအသးနံၣ်အိၣ်ပှဲၤနံၣ်လံန့ၣ် အကဲပိာ်ခွါ အပာ်တီဘၣ်က့ၤ အမံဃုာ်ဘၣ်ပိာ်မုၣ်က့ၤနီၤ. မ့ၢ်ဝံၤန့ၣ် အနုာ်လီၤပြၢဝဲဒၣ် တၢ်ပီၣ်ပြၢဝဲဒၣ်ထံလၢပိာ်ခွါအကျါန့ၣ် အန့ၢ်ဝဲဒၣ်လၢအပတီၢ်ဆံးဧါလဲၣ်, အန့ၢ်ဝဲဒၣ်လၢအပတီၢ် 200 မနုၤလဲၣ်, 200 လၢအဖီလာ် တဘၣ်တဲလၢကန့ၢ်နီၣ်ဂံၢ်တၢတဂ့ၤ. ဘၣ်ဆၣ်ဒီးနီၤ အဝဲသးလီအမံၤဒိၣ်သၣ်ဒိၣ် အဲၣ်ဒိးကျိၣ်စ့ အဲၣ်ဒိးမၤနၢၤတၢ် ဘျီဒ်န့ၣ် နုာ်လီၤလၢပိာ်မုၣ်ကျါနီၤ, တဲလီၤက့ၤအသးလၢအကဲပိာ်မုၣ် အဆီတလဲအ gender, နုာ်လီၤပြၢဒၣ်ထံဃီန့ၣ် ထီၣ်ကဒါက့ၤလၢတၢနီၤ, လၢနီၣ်ဂံၢ်တၢနီၤ, ပိာ်မုၣ်ဘၣ်အိၣ်က့ၤလၢအလီၢ်ခံနီၤ. အဃိန့ၣ်နီၤ နကွၢ်န့ၣ်လီၤသးဘၣ်ဒိဒိၣ်မးနီၤ, ပိာ်မုၣ်သ့ၣ်တဖၣ် အလုၢ်အပှ့ၤတအိၣ်လၢၤဘၣ်နီၤ, ဘၣ်ဟ့ၣ်ဝဲဒၣ်တၢ်လီၢ်တၢ်ကျဲလၢပှၤလၢအကဲ transgender နီၤ, အတလီၤအဲၣ်လီၤကွံနီတစဲးဘၣ်, အဒိးန့ၢ်ဘၣ်ဝဲဒၣ် Miss America pageant. နဆိကမိၣ်စၢ်ဝဲလၢပှၤကညီအကျါ ပမ့ၢ်မၤဝဲဒၣ် pageant ဒီးပှၤမ့ၢ်နုာ်လီၤပြၢဒီး အကဲမုၢ်ဂ့ၤခွါဂ့ၤန့ၣ် တတဲဘၣ်နီၤ, အမ့ၢ်ကဲအဆီမးဒၣ်လဲာ်န့ၣ်နီၤ, အမ့ၢ်ဒိတၢ်ဂ့ၤထဲသိးပှၤပိာ်မုၣ်အဂၤသ့ၣ်တဖၣ်န့ၣ်နီၤ ယကတဲတမံၤနီၤ. ဘၣ်ဆၣ်ဒီးနကွၢ်စၢ်တဂၤအံၤနီၤ, ဆၢထၢၣ်ညါပူတလူကူနီၤ, တဘၢညါလၢသးကံၢ်ဘီနီၤ, ဒီးန့ၢ်ဘၣ်ဒီးအဝဲန့ၣ်ခိၣ်ဖးတခါအံၤဒီး ယကွၢ်န့ၣ်နီၤ, ယကွၢ်န့ၣ် တမ့ၢ်ဝဲဒၣ်လၢယသးဟ့အီၤ တမ့ၢ်လၢ jealous ဘၣ်, ယသးကညီၤ ပှၤပိာ်မုၣ်ဖိလီၤအဲၣ်လီၤကွံဆၢန့ၣ် လၢအကဲပိာ်မုၣ်စ့စ့သ့ၣ်တဖၣ်န့ၣ် တဒိးန့ၢ်ဘၣ်ဘၣ်နီၤ. ဘၣ်ဆၣ်ဒီး ပှၤလၢအအိၣ်ဒီးတၢ်လီၤစဲၤတဘိဝဲအံၤဒိးန့ၢ်ဘၣ်နီၤ. အဃိသတးန့ၣ် အမဲရကၤဝဲန့ၣ်နီၤ တၢ်ခိၣ်ခံလီၤလးလၢာ်လံအဃိန့ၣ် နအိၣ်လၢထံကီၢ်ဝဲအံၤန့ၣ် ပလီၢ်နသးနီၤ, ပလီၢ်နသး ဒ်သိးနသုတလူၤပိာ်ဝဲဒၣ် ပှၤသ့ၣ်တဖၣ်အံၤအခံတဂ့ၤနီၤ. ကီၢ်အမဲရကၤထံဖိကီၢ်ဖိသ့ၣ်တဖၣ်န့ၣ် နကထံၣ်ဘၣ်ဝဲဒၣ်အါမးနီၤ, လၢတသ့ၣ်ညါထူသ့ၣ်ညါယွၤဘၣ်နီၤ, တသ့ၣ်ညါဝဲဒၣ်တၢ်အိၣ်မူအလုၢ်အပှ့ၤလၢၤဘၣ်. ခီဖျိလၢအဝဲသ့ၣ်န့ၣ် အိၣ်မူဝဲဒၣ်ဘီၣ်ဘီၣ်ညီညီယံာ်တလၢနီၤ. အဃိသတးန့ၣ် ပှၤလၢအကဲ homeless သ့ၣ်အိၣ်ဒီဒူၣ်, ဒီးယနၢ်ပၢၢ် homeless န့ၣ် ပှၤတနီၤနီၤန့ၣ် ခီဖျိလၢတၢ်ကီတၢ်ခဲဘၣ်နီၤ, အဃိန့ၣ် ကဲထီၣ် homeless ကအိၣ်စှၤဂၤလီၤ. ဒီးပှၤဒ်န့ၣ်သ့ၣ်တဖၣ်န့ၣ် တကဲ homeless ယံာ်ယံာ်ဘၣ်. ထံကီၢ်ဒ်တဘ့ၣ်န့ၣ်နီၤ အဝဲသ့ၣ်ဂုာ်ကျဲးစၢးဒီးဆၢထၢၣ်က့ၤလၢအခီၣ်န့ၣ်လီၤ. ပှၤလၢအကဲ homeless ယံာ်သ့ၣ်တဖၣ်န့ၣ် မတၤလဲၣ်, ပှၤလၢတပိာ်ကျဲတဒိကနၣ်တၢ်ဘၣ်, တအဲၣ်ဒိးမၤစၢၤလီၤအသးဘၣ်နီၤ, အဲၣ်ဒိးဟးဒိးသန့ၤသးလၢတၢ်မၤစၢၤလၢအံၤလၢန့ၣ်နီၤ, ဟးအိၣ်လၢဝ့ၢ်တဖျၢၣ်ဝံၤတဖျၢၣ် ဟးလူၤဒၣ်တၢ်မၤစၢၤ ဟးလူၤအီၣ်ဒၣ်တၢ်ခီလီလီၤ, ဃ့စ့မ့ၢ်န့ၢ်န့ၣ် ပှ့ၤအီၣ်မီၢ်ပှ့ၤအီသံနီၤ, တကွၢ်ထွဲလီၤအတၢ်အိၣ်မူဘၣ်. ပှၤလၢအတကွၢ်ထွဲလီၤအတၢ်အိၣ်မူဘၣ်န့ၣ် နသးကညီၤဆံးအါဆံးအါ နမၤစၢၤဆံးအါဆံးအါနာ်က့ အဘျုးတအိၣ်ဘၣ်နီၤ. အဃိန့ၣ်နီၤ မ့ၢ်တၢ်ဒုးသ့ၣ်နီၣ်ထီၣ်နီၤ, တနံၤညါအံၤမ့ၢ်စ့ၢ်ကီးဒၣ်မုၢ်အိၣ်ဘှံးနံၤနီၤ, အဃိသတးန့ၣ်နီၤ ဒီပုၢ်ဝဲၢ်သ့ၣ်တဖၣ် ထံကီၢ်လၢပအိၣ်ဝဲအံၤန့ၣ်နီၤ အဝဲန့ၣ်တၢ်အၢတၢ်သီသ့ၣ်တဖၣ်အါထီၣ်ဝဲဒၣ်ကိးမုၢ်နံၤမုၢ်နၤဒဲး, မ်ပကသူၣ်ဘူၣ်ပသးဒီးကစၢ်ယွၤနီၤ, ဒီးမ်ပကဟံးဃာ်ဝဲဒၣ် ပပှၤကညီတၢ်ဆဲးတၢ်လၤအလုၢ်အပှ့ၤနီၤ, ပိာ်မုၣ်န့ၣ်အလုၢ်အပှ့ၤအိၣ်ဒ်လဲၣ်, ပိာ်ခွါန့ၣ်အလုၢ်အပှ့ၤအိၣ်ဒ်လဲၣ်နီၤ, အဝဲန့ၣ်နီၤ ပကဘၣ်ဟံးဃာ်ဝဲဒၣ်, ပမ့ၢ်တဟံးဃာ်ဘၣ်န့ၣ် ပကကဲထီၣ်ဝဲဒၣ်နီၤ တၢ်လၢအကဲတၢ်လၢအတဂၢၢ်တသီၣ်ဒ်အံၤသ့ၣ်တဖၣ်လီၤနီၤ, တၢ်လၢအတဂၢၢ်တသီၣ်ဒ်အံၤသ့ၣ်တဖၣ်နီၤ ပကကဲထီၣ်ဝဲဒၣ်တၢ်ဒ်အံၤသ့ၣ်တဖၣ်သ့ဝဲဒၣ်နီၤ. အဃိန့ၣ်နီၤ မ့ၢ်ဝဲဒၣ်တၢ်ဟ့ၣ်ပလီၢ်သုတနံၤညါအံၤ, တၢ်ဘျုးကိးဂၤဒဲးလၢသုနုာ်လီၤဒိကနၣ်ဝဲဒၣ်နီၤ, သုက share ဝဲဒၣ် video ဝဲအံၤနီၤ, ဒီးသုကသိၣ်လိသီလိစ့ၢ်ကီးဝဲဒၣ်သုဒံၣ်သုဖိသ့ၣ်တဖၣ်နီၤ, သုမ့ၢ်တသိၣ်သုဖိဘၣ်န့ၣ် မုၣ်ကီၤလံၢ်ကဟဲသိၣ်သုဖိအဃိသတးန့ၣ်နီၤ, ပဖိန့ၣ် အလီၢ်မ့ၢ်အိၣ်လၢပကဘၣ်ဒူန့ၣ် ပဘၣ်ဒူ, အလီၢ်မ့ၢ်လၢပကဘၣ်ကၢ်န့ၣ် ပဘၣ်ကၢ်နီၤ, ဘၣ်ဆၣ်ဒီးတဘၣ်မၤတရီတပါနဖိနီတဘျီတဂ့ၤနီၤ. ဘၣ်မနုၤဃိယၤယကဲမိၢ်တဂၤလၢယသိၣ်ဖိန့ၣ်နီၤ, ယတဃံးဝဲဒၣ်ယဖိလၢဃံးခဲလၢာ်ဘၣ်, ဘၣ်ဆၣ်ဒီးတၢ်လၢအကြၢးဒိကနၣ် ကဘၣ်ပာ်ကဲပှၤသးပှၢ်နီၤ, ပာ်ကဲမိၢ်ပၢ်နီၤ, မၤစၢၤတၢ်လၢဟံၣ်ပူၤဧါနီၤ, တၢ်သ့ၣ်တဖၣ်န့ၣ်နီၤ ယသိၣ်လိသီလိအီၤ, ဘၣ်ဆၣ်ဒီးယဖိန့ၣ် အသးကဖှံအဂီၢ်န့ၣ် ယတယူၢ်တခီတၢၢ်ဘၣ်မ့ၢ်နီၤ, မိၢ်ပၢ်တနီၤန့ၣ် ယူၢ်တခီတၢၢ်အဖိအိၣ်စ့ၢ်ကီးနီၤ, တၢ်ခဲလၢာ်ခဲဆ့န့ၣ် ဘၣ်မ့ၢ်လၢအသးလီၤနီၤ, ဆိးထုကတိၤတရီတပါအဖိသ့ၣ်အိၣ်စ့ၢ်ကီးနီၤ, တၢ်ဒ်န့ၣ်သ့ၣ်တဖၣ်န့ၣ်နီၤ ပတကြၢးမၤဘၣ်, ဘၣ်ဆၣ်ဒီး ပကဘၣ်သိၣ်ဖိလၢတၢ်အဲၣ်တၢ်ကွံဒီး ပကဘၣ်သိၣ်စ့ၢ်ကီးအဝဲသ့ၣ် ဟ့ၣ်ပလီၢ်အဝဲသ့ၣ် ဒ်သိးအသုတလီၤနုာ်ဝဲဒၣ်လၢနီၤ မုၣ်ကီၤလံၢ်အဒူၣ်အထၢပူၤတဂ့ၤနီၤ, အဝဲန့ၣ်မ့ၢ်ဝဲဒၣ်နီၤ အဝဲန့ၣ် တၢ်ဟ့ၣ်ကူၣ်ဟ့ၣ်ဖးလၢတဟါညါမ့ၢ်နီၤ. I know too scare နီၤ, တဘျီညါအံၤန့ၣ်နီၤ တၢ်အၢတၢ်သီန့ၣ်နီၤ တအိၣ်သဒၢလၢပမဲာ်သးပူၤလၢၤဘၣ်နီၤ, အိၣ်လၢပမဲာ်ချံပူၤလီၤနီၤ, ပမဲာ်ချံပူၤလီၤအဃိသတးန့ၣ် တၢ်အၢတၢ်သီတဝဲန့ၣ် အဘူၣ်တၢ်န့ၣ် ခီဖျိလၢပပျဲအီၤအဃိအဘူၣ်တၢ်လီၤနီၤ, ပမ့ၢ်ဆီၣ်ဖျိကွံာ်အီၤန့ၣ် တမ့ၢ်လၢအဘူၣ်တၢ်လၢၤဘၣ်နီၤ. This stupid, can't believe this happened suddenly at US is they all go to hell. I know နီၤ. ယံာ်ယံာ်လၢယကလဲၤအိၣ်လၢအဝဲန့ၣ် Russia ထံကီၢ်သ့ၣ်ညါဘၣ်နီၤ, တဲလိာ်ကွဲလီၤ. Okay, တၢ်ဘျုးကိးဂၤဒဲးနီၤ, နၤလၢအဂ့ၤကိးဂၤဒဲး, မ်ယွၤဆိၣ်ဂ့ၤသုကိးဂၤဒဲး, သုကဟ့ၣ် thumbs up ကွဲးလီၤသု comment, subscribe စ့ၢ်ကီးဝဲဒၣ်လၢ YouTube channel ဖီလာ်, ဒီး share ဝဲဒၣ် video ဝဲအံၤနီၤ, နၤလၢအဂ့ၤ, ထံၣ်လိာ်သးလၢ